ကဲ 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 အဂီၢ်န့ၣ် ဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါ မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်. မ့ၢ်ဝဲဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ အဝဲယအဲၣ်ဒိးတဲလီၤဝဲဒၣ်တၢ်ကစီၣ်ဒုးကအိၣ်တဘျုးခါညါ နာ်က့ဒီးယကွၢ်လၢ အရ့ဒိၣ်ရ့ဒိၣ်လၢပကြၢးသ့ၣ်ညါသ့ၣ်တဖၣ်န့ၣ်လီၤ. တၢ်ကစီၣ်တၢတၢတခါန့ၣ် အဝဲ ဝါဃံပယီၤခးကမၣ်ဝဲတရူးအကါခွံခိၣ်, ပယီၤခးကမၣ်ဝဲတရူးအကါခွံခိၣ်, တၢ်ဂ့ၢ်တၢ်ကျိၤတၢတၢတခါ, လီၤတၢ်ဂ့ၢ်ခံခါတခါန့ၣ် အဝဲ သုးခိၣ်ဆံသူၣ် BGF ကရၢ မၤဘူးလီၤဝဲဒၣ်လၢဟီၣ်ခိၣ်ဃိန့ၣ် စ့ပယီၤအကလီၢ် 305,000 မ့ၢ်နီၤ, အကလီၢ် 305,000 အဝဲတခါ, ဒီးဆူညါတခါ KBC, KBC လၢအဝဲန့ၣ်န့ၣ် ကချ့ၣ်နီၤ, ကချ့ၣ် Baptist Church, ကချ့ၣ် Baptist Church အဝဲန့ၣ်န့ၣ် မၤဘူးဝဲဒၣ်စ့ပယီၤန့ၣ် အကလီၢ် 1,500 ကွဲးဝဲဒၣ်. ဒီးဆူမဲာ်ညါတခါန့ၣ် အဝဲ ဘၣ်မနုၤဃိလၢမ့ၢ်အီၤလဲၣ်န့ၣ် တတူၢ်လိာ်ဝဲဒၣ် ခီပညီ MNDAA, TNLA ဒီး AA ဒီးကချ့ၣ် ဒီး NUG အတၢ်ဃ့ဒီးလၢတၢ်ကပတုာ်ဝဲတၢ်ခါန့ၣ် ဘၣ်မနုၤဃိတတူၢ်လိာ်ဝဲဘၣ်လဲၣ် တခါ, ဒီးဆူမဲာ်ညါတခါ ပထံၣ်ဘၣ်စ့ၢ်ကီးလၢ တနံၤညါအံၤ မ့ၢ်အီၤလဲၣ်တဲလီၤဝဲဒၣ်လၢ ခီပညီ ကြေညာ ဝဲဒၣ် တၢ်ဒုးတၢ်ယၤ ဆဲးကြေညာ ဝဲလီၤန့ၣ် အဝဲတဲဖျါအီၤစ့ၢ်ကီးဒၣ်န့ၣ်လီၤ. အဝဲဆဲးကြေညာ ဝဲဒၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤန့ၣ် အဝဲတၢတၢတခါန့ၣ် ယအဲၣ်ဒိးတဲဒီးယအဲၣ်ဒိးပာ်ဖျါထီၣ်ဝဲဒၣ် လၢအမ့ၢ်ဝဲဒၣ် ပယီၤခးကမၣ်ဝဲဒၣ် တရူးအကါခွံခိၣ် တၢ်ဂ့ၢ်တၢ်ကျိၤန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် ယလဲၤဟံးန့ၢ်အီၤဖဲအဝဲန့ၣ် The Mideast Post, The Mideast Post, ယလဲၤဟံးန့ၢ်အီၤဖဲအဝဲ The Mideast Post အပူၤကွဲးလီၤဝဲဒၣ် ဖဲလါထီၣ်ဝဲဒၣ် 1 သီအနံၤ နာ်က့ကွဲးလီၤဝဲဒၣ်တၢ်ကဲထီၣ်အသးန့ၣ် လၢလါထီၣ် 1 သီအနံၤ, ဘၣ်ဆၣ်နာ်န့ၣ် တၢ်ကဲထီၣ်အသးအီၤန့ၣ် လၢလါထီၣ် 1 သီအနံၤ, ဘၣ်ဆၣ်နာ်ပှၤကွဲးလီၤက့ၤဝဲဒၣ်ဖဲအပူၤကွံာ် 6 နၣ်ရံၣ်န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် ကွဲးလီၤဝဲဒၣ်ဒ်လဲၣ်န့ၣ် အဝဲတရူးပာ်ဖှိၣ်လိာ်အသးဒီး အဝဲ MNDAA ဒီး TNLA သ့ၣ်တဖၣ် ဒ်သိးအဝဲန့ၣ်န့ၣ် ကဟဲနုာ်လီၤမၤဝဲဒၣ် ပကတဲကဟဲမၤစၢၤဝဲဒၣ်ပှၤဘၣ်ကီဘၣ်ခဲ လၢကီၢ်ပယီၤအပူၤန့ၣ်လီၤ. ဒီးတရူးန့ၣ် အဝဲဆဲးကျၢဆဲးကျိးဝဲဒၣ် ပကတဲ ဆဲးကျၢဆဲးကျိးဝဲဒၣ်ဒီးပယီၤကနၣ်လီၤ. ဘၣ်ဆၣ်နာ်က့န့ၣ် အဝဲဟဲဒၣ်ဖဲနီၢ်ဆိၣ် အကျဲအတီၤန့ၣ် အဝဲပယီၤခးဝဲဒၣ်အီၤ ဒီး ကဘီခီန့ၣ် အဝဲန့ၣ်န့ၣ် ကါခီန့ၣ် ဟးဝဲဒၣ်ခွံခိၣ် ဒီးပှၤသ့ၣ်တဖၣ်မ့ၢ်နီၤ ဒီဒူၣ်ဒီထၢလီၤမ့ၢ်နီၤ. နာ်က့န့ၣ် ကါန့ၣ်ခွံခိၣ် ဒီးတုၤလၢ အဝဲပှၤဟဲဘျီန့ၣ် ပှၤဟဲဘျီဒီး အဝဲပယီၤန့ၣ် ခးဝဲဒၣ်ဖဲမုၢ်နၤခီမနၤန့ၣ် အဝဲဖဲ 9 နၣ်ရံၣ် အဘျဲၣ်ဖဲန့ၣ်အဆၢကတီၢ် အခီဖျိလၢအဝဲန့ၣ် ခးဝဲဒၣ် 9 နၣ်ရံၣ်ဘျဲၣ်အဆၢကတီၢ်အဃိသတးန့ၣ်န့ၣ် ဒီးကါခီန့ၣ် တၢ်ဘၣ်ဒိဘၣ်ထံးန့ၣ် တကွဲးဖျါစ့ၢ်ကီးဘၣ်. ကွဲးဖျါလၢကါန့ၣ် က့ၤဝံၤကဒါ ကဒါက့ၤအသး ဒီးအဝဲန့ၣ်န့ၣ် ပကတဲလၢ MNDAA TNLA သ့ၣ်တဖၣ် ကွၢ်ထွဲ ဒီရဲၣ်ကျဲၤက့ၤဝဲမ့ၢ်နီၤ. အဝဲန့ၣ်န့ၣ် ခီပညီ ပၢဃာ်ဆှၢဃာ်ဘၣ်က့ၤဝဲ, မ့ၢ်တပၢဃာ်ဆှၢဃာ်ဒီး တၢ်တဘံၣ်တဘုၣ်ကအိၣ်ထီၣ်ဘၣ်ဖုးဧါ ဒီးအဝဲန့ၣ်န့ၣ် ခီဖျိလၢ အဝဲခးဝဲဒၣ်တရူးအကါ နတရူးအကါန့ၣ် တၢ်ဘၣ်ဒိဘၣ်ထံးအီၤန့ၣ် တကွဲးဖျါဘၣ် နာ်က့ခီန့ၣ် ခဲလၢာ်န့ၣ်ကါန့ၣ် အဝဲန့ၣ်ခွံခိၣ် ဒီးပသ့ၣ်ညါဘၣ်န့ၣ်လီၤ. အဝဲန့ၣ်ကွဲးဖျါဒၣ်လၢ The Mideast Post အပူၤန့ၣ်လီၤ. အဝဲန့ၣ်တၢ်ဂ့ၢ်တၢ်ကျိၤန့ၣ် တၢတၢတခါ ဒီးခံခါတခါန့ၣ် ယအဲၣ်ဒိးတဲဝဲဒၣ်လၢ နပှၤပာ်လီၤဟီန့ၣ် ပာ်လီၤလၢသုးခိၣ်ဆံသူၣ်အဂီၢ် နာ်က့တၢ်ကစီၣ်န့ၣ် အိၣ်ဝဲဒၣ်လၢ သးလ့ၣ်ခဲဒီးအိၣ် ဒီးလၢ Myanmar Now ဒီးအိၣ် အဝဲ ဆဲးကျိးသံကွၢ်ဒၣ်ဒီး သုးခိၣ်နဲၣ်မီၢ်စီၤမ့ၢ်နီၤ, ဆဲးကျိးသံကွၢ်ဒၣ်သုးခိၣ်နဲၣ်မီၢ်စီၤ, တၢ်ဂ့ၢ်တၢ်ကျိၤန့ၣ် ဟဲကဲထီၣ်သးဒ်အံၤ, အဝဲပယီၤ ဟီၣ်ခိၣ်ဟူးလၢကီၢ်ပယီၤပူၤဒီး တၢ်ကီတၢ်ခဲအိၣ်ထီၣ်, ဟီၣ်ခိၣ်ဟူးလၢ ဝ့ၢ်ပူၤဒီးတၢ်ကီတၢ်ခဲအိၣ်ထီၣ်, ဒီးတၢ်သံတၢ်ပှၢ်, တၢ်သးဝံၤလီၤဒိဒီးအဝဲပကတဲလၢတၢ် တတၢၢ်တနါသ့ၣ်တဖၣ်ဘၣ်မ့ၢ်နီၤ. ဖဲန့ၣ်အခါန့ၣ်န့ၣ် ဘံယဲနာ်က့န့ၣ် အဝဲန့ၣ်န့ၣ် ပကတဲအိၣ်ဒၣ်သုးဒ့သုးရ့ၣ်သုးက့သုးဆှ့ၣ် ကန့ၣ်နီၤ, ဒီးအဝဲပာ်ဖှိၣ်မၤသကိးဝဲဒၣ် ဒီးသိး ဒီးပာ်ဖှိၣ်မၤသကိးဝဲဒၣ်န့ၣ် အဝဲန့ၣ်အစ့န့ၣ် န့ၢ်ဝဲဒၣ် အကလီၢ် 35,000, အကလီၢ် 35,000, န့ၣ် အကလီၢ် 35,000 န့ၣ် ပမ့ၢ်ဒွးကီးလၢ စ့ယိၤန့ၣ် ကလီၢ် 10 အါလဲၣ်န့ၣ် ဒွးဘၣ်လီၤမးနီၤ. ခဲအံၤန့ၣ် ပကတဲန့ၣ်န့ၣ် တကလီၢ်န့ၣ် ကန့ၢ်ဝဲဒၣ် 750 မးနီၤ. ဒီးတကကွဲၢ်န့ၣ် ကန့ၢ် 7500. အဘီန့ၣ် အကလီၢ် 100 န့ၣ် ကန့ၢ် 75,000, အကလီၢ် 1000 န့ၣ် ကန့ၢ် 75,000, အကလီၢ် 1,000 န့ၣ် ကန့ၢ် 75,000, ဒီး 75,000, ဒီးပတဲလၢ 75,000, ဒီး 200,000 န့ၣ် 100, 150, ပဒွးလၢအဝဲန့ၣ်န့ၣ် ကန့ၢ်ဝဲဒၣ် စ့ယိၤန့ၣ် အကလီၢ် 200 ဘျဲၣ်မးနီၤ. စ့ယိၤန့ၣ် အကလီၢ် 200 ဘျဲၣ်, လၢ ကလဲၤလၢဘိၣ်လၢအကလီၢ် 300 ညါ, အန့ၣ်ပာ်လၢ 300 မးနီၤ, 300, 300 န့ၣ် အဝဲအကလီၢ် 300 န့ၣ် ပထံၣ်ဘၣ်လၢ အဝဲ BGF မၤစၢၤလီၤဝဲန့ၣ်လီၤ. ဒီးဒ်န့ၣ်အသိးန့ၣ် အဝဲ နဲၣ်မီၤစီၤပာ်ဖျါထီၣ်စ့ၢ်ကီးဒၣ်လၢ ခီပညီသးတၢ်မၤစၢၤဝဲန့ၣ်န့ၣ် တမ့ၢ်လၢသးကမၤစၢၤလၢ ခီပညီကဟ့ၣ်လီၤလၢပှၤခိၣ်ပှၤနၢ်တဆီဘၣ်. မ့မ့ၢ်တခီန့ၣ် အဝဲကရဲၣ်ကျဲၤဝဲဒၣ်တုၤလီၤတီၤလီၤ, ဒ်သိးလၢအကတၢၢ်ကတုၤဝဲဒၣ်လၢပှၤဘၣ်ကီဘၣ်ခဲ ပှၤဘၣ်ကီဘၣ်ခဲနီၢ်ကီၢ် လၢအိၣ်လၢတၢ်ဖီလာ်တဖၣ်အဂီၢ်လီၤန့ၣ် အဝဲ တဲဖျါဝဲဒၣ် တၢ်ကစီၣ်လီၤတံၢ်လီၤဆဲး, တဲဖျါဝဲဒၣ်တၢ်ကစီၣ်လီၤတံၢ်လီၤဆဲး န့ၣ်လီၤန့ၣ် အဝဲပထံၣ်ဘၣ် ဒီးပသ့ၣ်ညါဘၣ်န့ၣ်လီၤ. အဃိသတးန့ၣ်ဒီး အဝဲသ့ၣ်တဖၣ်နာ်က့န့ၣ် လၢတၢ်သ့အိၣ်ဒီးအီၤန့ၣ် အဝဲကျဲးစၢးဝဲ, နာ်က့န့ၣ် တအိၣ်သး ကမၤသးဒ်လဲၣ်ဟီဒီး ပတသ့ၣ်ညါဘၣ်. နာ်က့န့ၣ် ပထံၣ်လၢပှၤ comment အပူၤန့ၣ် အိၣ်ဝဲကလုာ်ကလုာ်မးနီၤ. ဘၣ်ဆၣ်သနာ်က့ဒီး ဒ်လဲၣ်လီၤဒီး အဝဲသ့ၣ်တဖၣ် အတၢ်သ့တၢ်ဘၣ်အိၣ်ဒီးအသိးဒီး မၤဝဲလၢအဂ့ၤကတၢၢ်ဒီးမ့ၢ်ဒၣ်တၢ်ဂ့ၤလီၤန့ၣ် ပမုၢ်လၢ်လီၤမးနီၤ. နာ်က့န့ၣ် ယထံၣ်လၢယသကိးတဂၤ comment ဝဲ, ယသကိးတမုာ်ဘၣ်ပှၤ comment တဂၤ တဲဝဲဒၣ် အဝဲန့ၣ်မ့ၢ်ဝဲဒၣ်တၢ်ခွဲးတၢ်ယာ်ဖးဒိၣ်တခါလၢအဝဲန့ၣ်န့ၣ် မၤဝဲဒၣ် ဒ်သိးလီၢ်ကစၢ် အဃိသတးန့ၣ် တၢ်ဟဲနုာ်သ့ၣ်တဖၣ်န့ၣ် ခဲအံၤန့ၣ် အဝဲက့ၤမၤစၢၤဝဲဒၣ်န့ၣ် နကဲထီၣ်တၢ်ခွဲးတၢ်ယာ် တၢ်ဂ့ၤတၢ်ဝါ လၢအဂီၢ်ဖးဒိၣ်လီၤန့ၣ် အဝဲ ပသ့ၣ်ညါဘၣ်ဒ်န့ၣ်လီၤ. ဘၣ်ဆၣ်ဒီးအဝဲသ့ၣ်တဖၣ်ဒုးတၢ် ကဲပှၤဒုးထံဒုးကီၢ် ကဲပှၤ ခီပညီပှၤဖံးအီၣ်မၤအီၣ်မၤစံးဘီယံမုၢ်ကျိၤဝဲၤကွာ်ကလုာ်ကလုာ်ဒီး ဘၣ်တဘၣ်လၢစ့ပှဲၤန့ၣ်တၢ်အိၣ်မးနီၤ, တမ့ၢ်တၢ်ဂ့ၢ်ကီလၢအဂီၢ်ဘၣ်. အဝဲန့ၣ်န့ၣ် တၢ်လၢပအဲၣ်ဒိးတဲသ့ၣ်တဖၣ်န့ၣ်လီၤ. အဝဲသ့ၣ်တဖၣ်န့ၣ်ဒီးမၤစၢၤဝဲလၢတၢ်သးကဆှီလီၤ. တမ့ၢ်လၢဆိကမိၣ်သးသိၣ်က့ၣ်သးက့ၣ်ဒုးတမ့ၢ်ဘၣ်နီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢပအဲၣ်ဒိးတဲ ဒီးဆူမဲာ်ညါတခါန့ၣ် ယအဲၣ်ဒိးတဲန့ၣ် အဝဲ KBC လၢအဝဲ Kachin Baptist အဝဲန့ၣ် Churches မၤစၢၤဝဲဒၣ်န့ၣ် အဝဲန့ၣ်မၤစၢၤဝဲဒၣ်စ့ပယီၤန့ၣ် အကလီၢ် 1500 မးနီၤ, အကလီၢ် 1500, အဝဲန့ၣ်န့ၣ် ပျဲလီၤစ့ၢ်ကီးအပှၤ ဒီးပမ့ၢ်ကွၢ်ထံက့ၤလၢ KBC နာ်က့န့ၣ် ပကတဲလၢသိၣ်ဆိၣ်သးဂဲၤစ့ၢ်ကီးလီၤ. အဝဲသ့ၣ်တဖၣ်န့ၣ် မၤတၢ်သးခုကစီၣ်ဒီးမၤဝဲဒၣ် မၤစၢၤဝဲဒၣ် ပှၤဘၣ်ကီဘၣ်ခဲသ့ၣ်တဖၣ်န့ၣ်အါမးန့ၣ်လီၤ. ဒီးဒ်န့ၣ်အသိးလၢ ဟီၣ်ခိၣ်ဟိကလံၤမုၢ်လီၤဒ်န့ၣ် အဝဲ ပထံၣ်ဘၣ်လၢ အဝဲသ့ၣ်တဖၣ်န့ၣ် မၤစၢၤဝဲဒီးထဲဂံၢ်ထဲဘါန့ၣ်လီၤ. အဝဲန့ၣ် ဘၣ်ဆၣ်န့ၣ် ပှၤကညီ KBC ဟီဒီး မၤစၢၤဧါ တမၤစၢၤဧါ မ့ၢ်မၤစၢၤလၢတၢ်ကူၣ်သ့ဧါ မ့ၢ်တမၤစၢၤဟီဒီး ယတထံၣ်ဒ်လၢ အဝဲန့ၣ် ကွဲးလီၤဝဲနီတပူၤဘၣ်. ယထံၣ်ဒ်လၢ ထုးထီၣ်ပာ်ဖျါအမံၤလၢကမၤစၢၤဝဲဒၣ်နီတပူၤဘၣ်. အဃိသတးဒီး ယဆိကမိၣ်သးဒ်ကမၤထီၣ်ဃဲဟီ, အဝဲန့ၣ်မ့ၢ်ဝဲဒၣ်တၢ်တခါလၢ နမၤစၢၤပှၤဘၣ်ကီဘၣ်ခဲဒ်အံၤဒီး အဝဲမ့ၢ်ဒၣ်တၢ်တခါလၢနမၤတၢ်သးခုကစီၣ်တခါစ့ၢ်ကီးလီၤမ့ၢ်နီၤ. ဘၣ်ဆၣ်နာ်က့န့ၣ် ပှၤကညီတနီၤအိၣ်ဒံးဝဲတနီၤ အိၣ်ဒံးတနီၤဒ်တမ့ၢ်ဧါမ့ၢ် နာ်က့အါဒံအါဂၤ, ပယီၤအတၢ်ဟူလီၤထံအံၤဒီး ဘၣ်တူၢ်ဘၣ်ခီၣ်လီၤလၢထံလီၤ ပဘၣ်မၤစၢၤဒီးပမၤတကဲဘၣ် နာ်က့ဂံၢ်ဘါမ့ၢ်အိၣ်ဒီးမၤစၢၤကဲလီၤမ့ၢ်, ဂံၢ်ဘါမ့ၢ်တအိၣ်ဒီးကွၢ်ဒိတဘျီဒီးသ့လီၤန့ၣ်နီၤ. ဘၣ်မနုၤလဲၣ်န့ၣ် တၢ်အဝဲကဲဒၣ်ပှၤဟီၣ်ခိၣ်ဖိလီၤဒီး ပယီၤနာ်က့တမ့ၢ်လၢအထီဒုၣ်ထီဒါမၤမၤသီတၢ်ခဲလၢာ်န့ၣ်နီၤ. အဝဲန့ၣ်မ့ၢ်တၢ်တခါလၢ ပကဘၣ်သ့ၣ်ညါ ဒီးကဘၣ်ပာ်သူၣ်ပာ်သးန့ၣ်လီၤ. တဘျီတခီၣ်န့ၣ် ပတဲပကိးဝဲဒၣ်လၢပယီၤပယီၤန့ၣ် နာ်က့ပယီၤနာ်ဂ့ၤအိၣ်, ပှၤကညီနာ်က့န့ၣ်အအၢအိၣ်, ဒ်သိးပထံၣ်ပှၤကညီတနီၤနီၤဆိၣ်လိာ်အသးန့ၣ် ခီဖျိပှၤကညီအၢလီၤ, တမ့ၢ်ပယီၤဘၣ်. ဒီးပထံၣ်ပယီၤနာ်က့ဒဲကဒဲဆိၣ်လိာ်အသးအိၣ်စ့ၢ်ကီး, အဝဲန့ၣ်ဒီးမ့ၢ်တၢ်တခါလၢ ပကြၢးသ့ၣ်ညါန့ၣ်လီၤ. အဆူညါတခါယအဲၣ်ဒိးတဲဝဲဒၣ် တၢ်လၢကျိၣ်လၢစ့န့ၣ်မ့ၢ်တၢ်လၢအရ့ဒိၣ်လီၤ. အ့ရၤဝံၤဒံ တၢ်ကစီၣ်လၢညါ မ့ၢ်မးန့ၣ် ပှၤကွၢ်ဒဲဒုးသ့ၣ်ညါလီၤ. ယတဲလၢတလီၢ်လီၢ်လီၤ. ပှၤကညီဖိကဒဲကဒဲမ့ၢ်တဲအၢလိာ်သး ပှၤကညီဖိကဒဲကဒဲမ့ၢ်ပာ်ကမၣ်လိာ်သးန့ၣ် တမ့ၢ်တၢ်လၢအလီၤကမၢကမၣ်အီၤ နန့ၣ်ပယီၤဖိဟဲထီၣ်အိၣ်လၢပှၤကညီကျါ တမုာ်ထိၣ်တမုာ်ဃ့ၢ် ပာ်ဒ့ၣ်ပာ်ကမၣ်ပှၤကညီဖိကမျိုးဒုး အဝဲကွၢ်တလိၤက့ၤဘၣ်, ဒီးတဲတမံၤစ့ၢ်ကီးဘၣ်. လၢပှၤကညီပာ်ကမၣ်လိာ်အသးဒုး မ့ၢ်န့ဆၢၣ်လဲၣ် ကဲလၢပဟံၣ်ဖိဃီဖိအ့ၣ်လိာ်အသးလီၤ တမ့ၢ်တၢ်ဂ့ၢ်ကီဘၣ်. ဒီးတကးဒံးဘၣ်န့ၣ် အဝဲ ပထံၣ်ဘၣ်လၢ ARD န့ၣ် လၢညါတၢ်ကစီၣ်န့ၣ် တလီၢ်လီၢ်န့ၣ် ကွဲးအၢကွဲးသီတဲဟးဂူာ်ဟးဂီၤဝဲဒၣ် KNU မ့ၢ်ဂ့ၤ တၢ်ကရၢကရိမ့ၢ်ဂ့ၤ ဒီဒူၣ်မးနီၤ. အဃိသတးန့ၣ်ဒီး အဝဲဃီဒုးကွဲးဝဲ ဒီးဖဲမဟါတနံၤဟီလၢယထံၣ်ဘၣ်လၢ အဝဲအဃံဒီးတၢ်မၤစၢၤ လၢအံၤလၢဘါဒီးမ့ၢ် တၢ်တရဲဒဲးဘးတၢ် ကီတၢ်ခဲကဘၣ်ကီလီၤအီၤ သ့ၣ်ညါဘၣ်နီၤ. အဝဲန့ၣ်ဒီးမ့ၢ်တၢ်တခါလၢပအဲၣ်ဒိးဒုးသ့ၣ်ညါလီၤပသး မ့ၢ်ပဝဲနၤပှၤ နၤယၤပကဲပှၤကညီဖိကဒဲဒဲတလိၣ်ဘၣ်. ပအီၣ်မ့ၤတပၢၢ်ဃီ ပကဲပှၤတကလုာ်ဃီ ပတဲအါတဲဂီၢ် ပသးထီၣ်လိာ်သး မိၢ်ကိးကွၢ်လိာ်ပသးလီၤ. မ့မ့ၢ်လၢ ပယီၤသဒူၣ်န့ၣ်ဟီဒီး အဝဲ မ့ၢ်တဲအၢတဲသီနၤန့ၣ် မၤသ့ၣ်ညါတၢ်ကိၢ်တၢ်ပညိၣ်လဲၤဖးယံာ်လံမးနီၤ. အဃိသတးန့ၣ်ဒီးမ့ၢ်တၢ်တခါလၢပကြၢးသ့ၣ်ညါ ဒီးပကြၢးပာ်သူၣ်ပာ်သးန့ၣ်လီၤ. ဒီးဆူမဲာ်ညါတခါ ကဲဘၣ်မနုၤဃိလၢအဝဲန့ၣ်န့ၣ် ပယီၤန့ၣ် မ့ၢ်အီၤလဲၣ်န့ၣ် တပတုာ်ဝဲဒၣ်တၢ်ဒုးတၢ်ယၤလဲၣ်န့ၣ် တၢ်ဂ့ၢ်တၢ်ကျိၤန့ၣ် အိၣ်ဝဲဒၣ်. ပကွၢ်က့ၤလၢ NUG ထုးထီၣ်ဝဲဒၣ်လံာ်လဲၢ် ခီပညီန့ၣ် ခီဖျိလၢပှၤဘၣ်ကီဘၣ်ခဲ အိၣ်ဒံးအဃိသတးန့ၣ်န့ၣ် ပကပတုာ်ဒီးပကမၤစၢၤသကိးအီၤ အဝဲန့ၣ်ပဲာ်ဆါဝဲလီၤ. ဒီးဒ်န့ၣ်အသိး TNLA, AA, MNDAA သ့ၣ်တဖၣ်စ့ၢ်ကီး အဝဲန့ၣ်ထုးထီၣ်လံာ်ထုးထီၣ်လဲၢ် ထုးထီၣ်လံာ်ထုးထီၣ်လဲၢ် လၢ ခီပညီထုးထီၣ်လံာ်ထုးထီၣ်လဲၢ်လၢ ပကြၢးပတုာ်လီၤန့ၣ် ဒီးကဆ့ၣ်စ့ၢ်ကီးပာ်ဃုာ် နအဃိသတးန့ၣ်န့ၣ် မ့မ့ၢ်လၢတၢ်ဃံထီၣ်ဝဲန့ၣ်န့ၣ် မ့ၢ်အီၤလဲၣ်န့ၣ် လ့ၤတက့ၤလ့ၤတက့ၤ တတူၢ်လိာ်ဝဲဒၣ်ဘၣ်. တတူၢ်လိာ်ဝဲဒၣ်ဘၣ်န့ၣ် စံးတၢ်န့ၣ် တၢ်ဂ့ၢ်တၢ်ကျိၤန့ၣ်အိၣ်မး တဲဝဲ အဝဲဟီန့ၣ်န့ၣ် နာ်က့နၤတၢ်မၠးခဲလၢာ်လီၤ. မ့ၢ်အီၤလဲၣ်ဟီနၤတၢ်မၠးခဲလၢာ်လီၤ. ဘၣ်မနုၤဃိလၢပတဲလၢတၢ်မၠးခဲလၢာ်လဲၣ်န့ၣ် တၢ်ဂ့ၢ်တၢ်ကျိၤန့ၣ် ဟဲကဲထီၣ်သးဒ်အံၤ, အဝဲဟီန့ၣ် ကၠီပျါန့ၣ် ကၠီပျါဒၣ်လၢခဲအံၤန့ၣ် ပှၤဒုးတၢ်ဒ်သိး KIA မ့ၢ်ဂ့ၤ, ကချ့ၣ်မ့ၢ်ဂ့ၤ, ဟဲခီပညီန့ၣ် KIA မ့ၢ်ဂ့ၤ, ခီပညီ KIA မ့ၢ်ဂ့ၤ, AA မ့ၢ်ဂ့ၤ, TNLA မ့ၢ်ဂ့ၤ, PDF မ့ၢ်ဂ့ၤဒီး ဒ်သိးအဝဲန့ၣ်န့ၣ် ပကတဲလၢပှၤကညီမ့ၢ်ဂ့ၤသၢ အဲၣ်ဒိးမ့ၢ်အီၤလဲၣ်တဲဒၣ်လၢ ခီဖျိခဲအံၤန့ၣ် အတၢ်ဃံတၢ်ပတုာ်တၢ်ခါန့ၣ် တမ့ၢ်နီတမံၤဘၣ်. ခီဖျိလၢအတၢ်ဂံၢ်အဘါတအိၣ်လၢၤဘၣ်. ဒီးအဝဲန့ၣ် ပှၤသုးဖိအသီသ့ၣ်တဖၣ်ထီၣ်တၢ်မၤလိ အဃိသတးန့ၣ်န့ၣ် အဝဲန့ၣ်တၢ်ဃံတၢ်ပတုာ်တၢ်ခါလီၤ. တမ့ၢ်လၢ genuine peace ဘၣ်, တမ့ၢ်လၢကတဲနီၢ်ကီၢ်ဝဲဒၣ် တၢ်မုာ်တၢ်ခုၣ် အလီၤတံၢ်လီၤဆဲးဘၣ်မ့ၢ်နီၤ. အဃိသတးန့ၣ်ဒီး အဝဲန့ၣ် ဒ်သးတၢ်မၤအိၣ်အသိးဒီး သးဘၣ်မၤလီၤ, သးဘၣ်ရှဲလီၤန့ၣ် အဝဲတဲဖျါထီၣ်ဝဲဒၣ် အဝဲန့ၣ်သုးအတၢ်တဲ ဒီးမ့ၢ်ကွၢ်ကဒါက့ၤတဖၣ်န့ၣ် ပှၤလၢအကွဲးဝဲဒၣ် ပှၤကွဲးသူသးဝဲဒၣ်တၢ်မဟါကိၣ်တဂၤန့ၣ် အိၣ်ဝဲဒၣ် တဘျုးခါညါ နီၣ်ဂံၢ်တၢတထံၣ်န့ၣ် ပအဲၣ်ဒိးတဲဒၣ်လၢခီပညီပှၤလၢအတဲတကိးတၢ်ဒီးသးသ့ၣ်တဖၣ်န့ၣ် အ legitimacy အတၢ်စိတၢ်ကမီၤတအိၣ်ဒၣ်နီတမံၤဘၣ်. ခံခါတခါန့ၣ် ပမ့ၢ်တဲတကိးတၢ်ဒီးပှၤဒိၣ်န့ၣ်န့ၣ် လီၤဂာ်လၢအဟံးန့ၢ်ဝဲဒၣ် ထံရူၢ်ကီၢ်သဲးအတၢ်ခွဲးတၢ်ယာ် ဒီးဆူမဲာ်ညါတခါန့ၣ် သၢခါတခါန့ၣ် ခီဖျိလၢ အဲၣ်ဒိးမၤလီၤဖးဝဲဒၣ် ခဲအံၤန့ၣ် အတၢ်ထံၣ်လိာ်န့ၣ်အိၣ်မတၤလဲၣ်န့ၣ် ဒ်သိး SSPP သ့ၣ် SSA သ့ၣ်န့ၣ်အိၣ်တကဲတမှဲၣ် ဒီးအဝဲန့ၣ် PNLO အိၣ် အဝဲန့ၣ် divide န့ၣ် conquer လီၤ. အဝဲန့ၣ်ဘၣ်န့ၣ် ဆူမဲာ်ညါတခါန့ၣ် ဒ်သိးလၢအဝဲန့ၣ်န့ၣ် ပကတဲလၢ ထံရူၢ်ကီၢ်သဲးအတၢ်ဂၢၢ်တၢ်ကျၢၤဒီးအတၢ်အုၣ်ကီၤတအိၣ်နီတမံၤဘၣ်. အဃိသတးန့ၣ် သးတထံၣ်လိာ်အီၤဘၣ်န့ၣ် အဝဲဆၢတဲာ်ဝဲဒၣ်ဒ်န့ၣ်. ဒီးမ့ၢ်ကွၢ်တပၤက့ၤန့ၣ် အဝဲန့ၣ်န့ၣ် ခီဖျိလၢအဝဲန့ၣ်န့ၣ် ခီပညီန့ၣ် တထိဝဲဒၣ် ceasefire န့ၣ် အတၢ်ဂ့ၤလၢအဂီၢ်ဒ်လဲၣ်န့ၣ် အဝဲတပၤဟီန့ၣ်ဒုးတၢ် ဒီးတပၤဟီန့ၣ် အပှၤန့ၣ် ဒ်သိးပကတဲ Russia မ့ၢ်ဂ့ၤ Belarus မ့ၢ်ဂ့ၤ ထံကီၢ်တဘျုးဘ့ၣ်လၢတၢ်မၤသကိးတၢ်ဒီးန့ၣ် အဒိန့ၣ်န့ၣ် မ့ၢ်ဟဲဘၣ်ဆၣ်နာ်က့န့ၣ် ဒ်သိးတရူးမ့ၢ်ဂ့ၤ မ့ၢ်ဟဲဘၣ်ဆၣ်နာ်က့လၢတဲဝဲဒၣ်လၢကဟဲမၤစၢၤဒၣ် ပှၤဘၣ်ကီဘၣ်ခဲလီၤ ပှၤဃံၢ်မှံဃံၢ်ဖျိလီၤ ပှၤဟံၣ်တအိၣ်ဃီတအိၣ်လီၤန့ၣ် အဝဲ ကတဲဝဲဒ်န့ၣ် ဘၣ်ဆၣ်သနာ်က့ဟီန့ၣ် အတၢ်မ့ၢ်ဆှၢန့ၢ်အတၢ်စုကဝဲၤမ့ၢ်ဂ့ၤ, တၢ်မ့ၢ်ဆှၢန့ၢ်အတၢ်ပီးတၢ်လီမ့ၢ်ဂ့ၤန့ၣ် အဝဲမ့ၢ်ဒၣ်တၢ်ခွဲးတၢ်ယာ်ဖးဒိၣ်တခါလၢ မ့ၢ်အီၤလဲၣ် ဒီးအပှၤဂီၢ်မုၢ်သ့ၣ်တဖၣ်မၤဝဲလီၤန့ၣ် အဝဲန့ၣ်န့ၣ်မ့ၢ်တၢ်တခါလၢ ပအဲၣ်ဒိးတဲဖျါအီၤလၢအဝဲတပဲာ်ဆါဝဲဒၣ် ခီပညီပဲာ်ဆါအဝဲန့ၣ်န့ၣ် တတူၢ်လိာ်ဝဲဒၣ် တၢ်ဃ့ထီၣ်လၢပှၤကမၤ ceasefire လၢပှၤကမၤစၢၤပှၤဘၣ်ကီဘၣ်ခဲအဂီၢ်န့ၣ် အဝဲန့ၣ် လါဒိၣ်ကတၢၢ်န့ၣ် ကဟံးန့ၢ်ထံရူၢ်ကီၢ်သဲးအများဒ်လဲၣ် နီၣ်ဂံၢ်ခံထံၣ်တထံၣ်ဟီန့ၣ် အဝဲန့ၣ်န့ၣ် ခီပညီ ပအဲၣ်ဒိးတဲလၢ ကဟံးန့ၢ်ထံရူၢ်ကီၢ်သဲးအများ ဒီးခံထံၣ်တထံၣ်ဟီန့ၣ် ကဟံးန့ၢ်ဝဲဒၣ် ဒ်သိးသုးဂ့ၢ်ဝီအများ အဝဲသ့ၣ်တဖၣ်န့ၣ် ဒွးဃာ်ဝဲဝံၤလၢာ်လံ. အဃိသတးဒီးမ့ၢ်တၢ်တခါလၢ ပကြၢးဆိကမိၣ်ဒီးပကွၢ်အီၤထံထံန့ၣ်လီၤ. ဒီးဆူညါတခါန့ၣ် အဝဲယထံၣ်န့ၢ်တၢ်မၤသးန့ၣ် လီၤဆီတခါ တၢ်လၢပှၤပယီၤဖိတနီၤနီၤမး ခီပညီန့ၣ် မ့ၢ်တၢ်လၢအလီၤကမၢကမၣ်ဒီးမ့ၢ်တၢ်လၢအလီၤ သုတဲအဆဲးအဲးတၢ်ဒုးတမ့ၢ်ဘၣ်. နာ်က့န့ၣ် တၢ်လၢဖုၣ်ခီၣ်ကလံၤမုၢ်ဟဲ အန့ၣ်ပှၤတဲယၤန့ၣ်ပယီၤစ့ၢ်ကီးလီၤ. အဝဲန့ၣ်န့ၣ် ဖုၣ်ခီၣ် tsunami လီၤလၢဖုၣ်ခီၣ်ကီၢ်န့ၣ် ဖုၣ်ခီၣ်န့ၣ်မၤစၢၤလိာ်သး ဒီးအမဲရကၤနာ်က့န့ၣ် မၤစၢၤလိာ်သး, ဟံတံၣ်မၤစၢၤလိာ်သး, စ့ၣ်ကပူၤ မလ့ၡါ တၢ်မ့ၢ်ကဲထီၣ်လံဒ်န့ၣ်န့ၣ် အဝဲမၤစၢၤလိာ်သးဒ်လဲၣ်န့ၣ် ပှၤတဂၤလၢဟံၣ်လီၤပှီၢ်န့ၣ် လဲၤပှ့ၤတၢ်လၢ ဆဲးပူၤန့ၣ် တၢ်မ့ၢ်လီၤတံၢ်တပီၢ်န့ၣ် ကဘၣ်ဟ့ၣ်ဖဲ အဝဲ 700 မျးကယၤ ခီပညီ 710 လီၤ. အန့ၣ် 25 မျးကယၤန့ၣ် အဝဲဟံၣ်ကစၢ်မၤစၢၤအီၤ ဒီးတကးဒံးဘၣ်န့ၣ် တနီၤနီၤန့ၣ် တၢ်အီၣ်တၢ်အီန့ၣ် အဝဲန့ၣ် ရှီကွံာ်အယ့ခဲလၢာ်လီၤ ကစၢ်ကဒဲကဒဲ. နမ့မ့ၢ်လၢပယီၤန့ၣ် မၤဒ်လဲၣ်န့ၣ် လီၤကမၢကမၣ်ဘၣ်ယၤ. ဘၣ်မနုၤဃိပတဲလီၤကမၢကမၣ်ဘၣ်ယၤလဲၣ်န့ၣ် ဖဲလၢအဝဲန့ၣ်န့ၣ် ပကတဲလၢတၢ်ကဲထီၣ်အသး မဟါကိၣ်ဝံၤအလီၢ်ခံန့ၣ် ပကတဲ ပှၤဘိၣ်ဝဲဒၣ်ပျုၤအသံမ့ၢ်နီၤ, တၢ်ဒၢဝါဝါဟီ ပှၤယံာ်တ့ၢ်အခိၣ်ခံ ပှၤဘိၣ်ဝဲဒၣ်ပှၤသံခါန့ၣ်န့ၣ် တ ခီပညီလၢညါန့ၣ် တဘိၣ်န့ၣ် တဲဝဲဒၣ်လၢ 5 မၢလီၤ. ခီပညီတဒၢမ့ၢ် တဒၢန့ၣ် 5 မၢလီၤ. နာ်က့န့ၣ် ခီဖျိလၢသ့ၣ်ညါဒၣ်လၢပှၤသံအါ ပှၤသံဂီၤ အဃိသတးန့ၣ်န့ၣ် အဝဲက့ညါဝဲဒၣ်တုၤလၢ ခီပညီန့ၣ် ထီၣ်တုၤလၢ 3 ကလး. အဃိသတးန့ၣ်ဒီး အဝဲသ့ၣ်တဖၣ်ဒၣ်ကစၢ်မးတတီလိာ်အသးဒီး နကလုာ်ဒူၣ်ဖိဒီး နသးကွၢ်သၢနီၤ. အဝဲန့ၣ်မ့ၢ်တၢ်တခါလၢ ပကဘၣ်ပာ်သူၣ်ပာ်သးဒီး ပကဘၣ်ဆိကမိၣ်အီၤလီၤတံၢ်လီၤဆဲးန့ၣ်လီၤ. အဝဲန့ၣ်တၢ်တခါလၢယအဲၣ်ဒိးတဲဒီးပာ်ဖျါန့ၢ်ပုၢ်ဝဲၢ်လၢတၢ်မၤသးလၢ reality နီၢ်နီၢ်လၢ ground ပူၤန့ၣ်လီၤ. အဝဲန့ၣ်တခါ ဒီးဆူမဲာ်ညါန့ၣ်တခါန့ၣ် အဝဲ တဂီၤညါအံၤ မ့ၢ်အီၤလဲၣ် ပှၤကွဲးလီၤဒၣ်လၢ ခေတ်သစ် media ပူၤ အဝဲ တဲလီၤဝဲဒၣ်တၢ် ဒီးဟ့ၣ်လီၤဝဲဒၣ်တၢ်ကလုၢ် ခီပညီန့ၣ် ခဲအံၤန့ၣ် ထံကီၢ် ဒုး ခီပညီတၢ်ကီတၢ်ခဲအိၣ်, ထံကီၢ်ဒုးတၢ်ဘၣ်နးဘၣ်ဖှီၣ်အိၣ်, ဒီးထံကီၢ်ဒုးအဝဲန့ၣ်န့ၣ် ပကတဲလၢဟီၣ်ခိၣ်ဃိအဃိသတးဒီး တၢ်သံတၢ်ပှၢ်ဒုးအိၣ်လီၤမး. ဘၣ်ဆၣ်သနာ်က့အီၤဒုးမ့မ့ၢ်လၢ ဘၣ်ဆၣ်သနာ်က့အီၤန့ၣ် မ့မ့ၢ်လၢ သုးဂ့ၢ်ဝီ တပၤန့ၣ် လ့ၤတက့ၢ် လ့ၤတက့ၢ် ပတုာ်တသ့ဘၣ်. ဒ်တၢ်မၤအိၣ်အသိးန့ၣ် ကဆဲးမၤလီၤ. ဒ်တၢ်လဲၤအိၣ်အသိးန့ၣ် ကဆဲးလဲၤလီၤ. နတဂီၤညါအံၤ မ့ၢ်တၢ်ဒုးကကဲထီၣ်တလိၣ်လိၣ်ဒုးတသ့ၣ်ညါဘၣ်. နကဘီယူၤလၢထံဆၢကီၢ်ဆၢန့ၣ် ဟးသီၣ်ရၣ်ဒမး, ကဲသးယိၤအကဘီယူၤနာ်က့န့ၣ် ထီၣ်လၢ ပကတဲကီၢ်ဆၢ ဒ်သိးအဝဲကဒီသဒၢပှၤကလုာ်အတၢ်ဘၣ်ဒိဘၣ်ထံးအဂီၢ်န့ၣ် ထီၣ်တဘျုးဘ့ၣ်လံ. နဆိကမိၣ်သးဒုး တၢ်ဒုးတၢ်ယၤကဘၣ်ကဲထီၣ်တလိၣ်လိၣ် ဒ်န့ၣ်အသိးန့ၣ် ပထံၣ်ဘၣ်လၢပယီၤခဲန့ၣ် ဟးခးနါစိၤတၢ်န့ၣ်ဖးအါ, တုၤလၢခးဝဲန့ၢ်ဘၣ်ဝဲအတီတီလၢပကတဲ ခးတဘၣ်ဒၣ် KIA မဟါကိၣ်န့ၣ် ယတနၢ်သူၣ်ခုသးခုရၣ်, နလၢပယီၤ Telegram ပူၤန့ၣ် စံးဝဲဒၣ်လၢ အဝဲခးဝဲဒၣ် KIA န့ၣ် မဟါနၤတၢ်သံဝဲ 400 မ့ၢ်နီၤ. နထံၣ်ခီပညီခိၣ်နူာ်မ့ၢ်အိၣ်ဆၢဒီး အိၣ်န့ၣ်, ခိၣ်နူာ်မ့ၢ်တအိၣ်ဆၢဒီးတအိၣ်ဘၣ်န့ၣ်, ပှၤကညီနထံၣ်ပှၤထီၣ်တၢ်မၤလိကအိၣ်ပူၤပှၤ 400 အိၣ်နီတဘျီ. အဃိသတးဒီးမ့ၢ်ဝဲဒၣ်တၢ်တခါလၢ နဘူးနာ်က့ နဟဲစံၣ်အိၣ်လၢနတဖျၢၣ်လၢနတဖျၢၣ် အ 400 ဘၣ်နၤကသ့ဧါ, 400 ကမ့ၢ်ပှၤဘါယွၤ အဝဲန့ၣ်ဟီဒီးမ့ၢ်တၢ်တခါလၢပယီၤဖၠါဆံးယ့န့ၣ် ပကဘၣ်ပလီၢ်ပသး, ဒီးပကဘၣ်ပာ်သူၣ်ပာ်သး, ဒီးပကဘၣ်ဆိကမိၣ်တၢ်မ့ၢ်ယံၤမ့ၢ်နီၤ. အဝဲန့ၣ်မ့ၢ်လၢတၢ်တခါလၢယအဲၣ်ဒိးတဲ, ဒီးယအဲၣ်ဒိးပာ်ဖျါအီၤန့ၣ်လီၤ. မ်ပုၢ်ဝဲၢ်မ်သုကအိၣ်ဆူၣ်အိၣ်ချ့ဘၣ်မုာ်သးဖှံ, ကိးနီၢ်ဂၤဒဲးတက့ၢ်န့ၣ် မ့ၢ်ဝဲဒၣ်တၢ်ဆၢဂ့ၤဆၢဝါသု, ဒီးပမုၢ်လၢ်လိာ်ပသးန့ၣ်လီၤ. မ်ကထံၣ်လိာ်ဒ်ကသးဆူမဲာ်ညါသီတဆၢန့ၣ်တက့ၢ်.